နၤလၢအဂ့ၤ တမူတကိးသ့ၣ်တဖၣ်နီၤ, တနၤညါအံၤန့ၣ် တချုးလၢမံဒံးဘၣ် ယကပာ်ဖျါထီၣ်ပှၤလၢ အဆှၢဃီၤက့ၤဝဲဒၣ် နံၣ်ထီၣ်သီ အတၢ်မၤစၢၤလၢအကတၢၢ်တဒူၣ်န့ၣ်လီၤ. ပှၤလၢအဆှၢဃီၤက့ၤနီၢ်ကီၢ်န့ၣ် ဆှၢဝဲဒၣ်လၢမနၤန့ၣ်နီၤ, ပကိးဝဲဒၣ်မံၤလၢ ဖါတံယိယိၣ် အဝဲဒၣ်အိၣ်ဝဲဒၣ်လၢ ဝ့ၢ် Saint Paul နီၤ လၢ Minnesota, တံယိယိၣ်ဒီးပှၤဟံၣ်ဖိဃီဖိ အဝဲဒၣ်ဆှၢဃီၤဝဲဒၣ်စ့ခဲလၢာ်လၢယအိၣ်န့ၣ် 44,700, 44,700 န့ၣ် တံယိယိၣ်မၢလီၤဃာ်ယၤလၢတဲဝဲဒၣ်မၢမၤစၢၤလၢကညီနံၣ်ထီၣ်သီအဂီၢ်န့ၣ် 40,000 ဒီးအဃိသတးဒီးအစ့န့ၣ်အိၣ်တ့ၢ်က့ၤဝဲဒၣ် 47,000, 47,000 န့ၣ် အဝဲဒၣ်ဟ့ၣ်လီၤယၤလၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တံယိယိၣ် ဒီးအဖိအလံၤဒီးဟံၣ်ဖိဃီဖိသ့ၣ်တဖၣ် အိၣ်ဝဲဒၣ်လၢ Saint Paul လၢ Minnesota န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်သိခိၣ်တဂၤ ဒီးအကတၢၢ်တဂၤန့ၣ်, အကတၢၢ်တဂၤန့ၣ် အံၤတဂၤအံၤန့ၣ် အဝဲဒၣ် အဆှၢဃီၤဝဲဒၣ်စ့ခဲလၢာ်န့ၣ် လၢယအိၣ်န့ၣ် 13,668 ဘး ဒီး 82 စတၢၣ်, 82 စတၢၣ်န့ၣ် ပှၤဟ့ၣ်ယၤပှဲၤထီၣ်ထီၣ်ဘးဝဲဒၣ်တဘး အဃိသတးဒီးယဒိးန့ၢ်ဘၣ်ဝဲဒၣ်စ့ 13,669 ဘး အဃိသတးဒီးန့ၣ် ပှၤလၢအဆှၢဃီၤစ့န့ၣ် အိၣ်ဝဲဒၣ်ဒူၣ်ဖိထၢဖိသၢဒူၣ်နီၤ, သိခိၣ်တဒူၣ်န့ၣ် ပကိးဝဲဒၣ်မံၤလၢ လ့ဒံယၤပၢ် ဒီးပှၤဟံၣ်ဖိဃီဖိ မၤစၢၤဝဲဒၣ် သၢပီၢ်လၢ US dollar အဝဲ လ့ဒံယၤပၢ်န့ၣ် အိၣ်ဝဲဒၣ်လၢ Greendale လၢ Wisconsin ကီၢ်အမဲရကၤ, ဒီးခံဒူၣ်တဒူၣ်န့ၣ် မ့ၢ်ဝဲဒၣ်လၢကၠီကွဲၤမိၢ်ပၢ် ဒီးပှၤဟံၣ်ဖိဃီဖိ အအံၤတဒူၣ်န့ၣ် အိၣ်ဝဲဒၣ်လၢ Milwaukee လၢ Wisconsin မၤစၢၤဝဲဒၣ်တပီၢ်လၢ US dollar, ဒီးသၢဒူၣ်တဒူၣ်န့ၣ် အမံၤဝဲဒၣ်လၢဖီခုၣ်ပၢ်ဒီးအပှၤဟံၣ်ဖိဃီဖိ, အအံၤတဒူၣ်န့ၣ် အိၣ်ဝဲဒၣ်လၢ Milwaukee လၢ Wisconsin စ့ၢ်ကီး မၤစၢၤကဒီးဝဲဒၣ်တပီၢ်, အဃိသတးဒီးန့ၣ် စ့ခဲလၢာ်န့ၣ်ဒီး န့ၢ်ဝဲဒၣ်လၢစ့ယိၤဒ်သိးဒီးယတဲမုၢ်ကီၢ်န့ၣ်လီၤနီၤ, 13,669 ဘး, ဒီးအဝဲဒၣ်ပှၤလၢအဆှၢစ့န့ၣ် လ့ဒံယၤပၢ်န့ၣ် အဝဲဒၣ်မၢလီၤဃာ်ယၤလၢ တဲဝဲဒၣ်မၢမၤစၢၤလၢကညီနံၣ်ထီၣ်သီအဂီၢ်န့ၣ် 100,000 အဃိသတးဒီးအစ့န့ၣ် အိၣ်တ့ၢ်က့ၤဝဲဒၣ် 30,669 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤ သိပှ့ၤချါပှ့ၤ ကြၢးအိၣ်ဖျဲၣ်တၢ်ဟ့ၣ်အဂီၢ်န့ၣ်လီၤ. အဝဲန့ၣ်ဒီးပစံးဘျုးဘၣ်လ့ဒံယၤပၢ် ဒီးအတမူအတကိးသ့ၣ်တဖၣ်ဒိၣ်မးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပှၤအကတၢၢ်တဒူၣ် လၢမၤစၢၤဝဲဒၣ်ကညီနံၣ်ထီၣ်သီ တၢ်မၤစၢၤလၢတၢ်တဘျီညါအံၤန့ၣ်လီၤ. ယကပာ်ဖှိၣ်က့ၤ ကျိၣ်စ့သ့ၣ်တဖၣ် လၢပဒိးန့ၢ်ဘၣ် လၢတနံၤညါအံၤန့ၣ် လၢပှၤခံဒူၣ်န့ၣ် ပန့ၢ်ဝဲဒၣ်တၢ်မၤဘူၣ်လၢပှၤခံဒူၣ်န့ၣ် 140,000 တီတီ အဃိသတးဒီးန့ၣ် ပမ့ၢ်ပာ်ဖှိၣ်ကဒါက့ၤစးထီၣ်လၢပတူၢ်လိာ်တၢ်မၤဘူၣ် က့ၤမၤဘူၣ်လၢပန့ၢ်ဝဲဒၣ်လၢကညီနံၣ်ထီၣ်သီအဂီၢ်န့ၣ် ပဒိးန့ၢ်ဘၣ်ဝဲဒၣ်လၢစ့ယိၤန့ၣ် 4,565,485 ဘး, 4,565,485 ဘး, အဃိသတးဒီးန့ၣ် အဝဲအံၤန့ၣ် ပစံးဘျုးစံးဖှိၣ်ဘၣ် တမူတကိးသ့ၣ်တဖၣ်ဒိၣ်မး လၢဆှၢဃီၤတၢ်မၤစၢၤ လၢဆီၣ်ထွဲသကိးဝဲဒၣ်န့ၣ်လီၤ. ဒီးစ့နီၣ်ဂံၢ်နီၣ်ဒွး တၢ် 4,565,485 ဘးအံၤန့ၣ် ယဆှၢန့ၢ်ဆိသရၣ်ဒိၣ်လွဲဖီတိခိၣ်တဝီန့ၣ် အဝဲ သၢကလီၤ ဒီးခံဝီတဝီန့ၣ်ဒီး ယတပာ်ဖှိၣ်ဘၣ်ဘၣ်နီၤ လၢမၤစၢၤ ဒီးလၢ ဆှၢဃီၤဒီးလၢ bank account လၢအဂၤတဘ့ၣ်ဒီးန့ၣ် 630,000 ဒီးအဝဲန့ၣ်လၢ မုၢ်ဃံလၤအဂီၢ် ဒီးအိၣ်တ့ၢ်က့ၤဝဲဒၣ် 900,000 ဘျဲၣ်န့ၣ်ဒီး ယသွီနုာ်က့ၤဝဲဒၣ်လၢသရၣ်ဒိၣ်လွဲဖီ bank account ပူၤခဲလၢာ်ခဲဆ့လံန့ၣ်လီၤ. အဃိသတးဒီးအဝဲအံၤန့ၣ်ဒီး ယဆိကမိၣ်လၢခဲကီး ယကပျးဒီပုၢ်ဒီဝဲၢ်သ့ၣ်တဖၣ်လၢ receipt စ့ၢ်ကီး ဒ်သိးဒီးဒီပုၢ်ဒီဝဲၢ်သ့ၣ်တဖၣ် ကထံၣ်ဘၣ်ဝဲဒၣ်အဂီၢ်န့ၣ်လီၤ. အဃိသတးဒီးအဝဲန့ၣ်ဒီး စံးဘျုးစံးဖှိၣ်ဘၣ်က့ၤသုကိးနီၢ်ဂၤဒဲးဒိၣ်မးန့ၣ်လီၤ. လၢသုတၢ်မၤစၢၤတဘျီညါအံၤ ပတၢ်တိာ်န့ၣ် 5 ကလီၤဘၣ်ဆၣ်နာ်က့ဒီး တထီၣ်ဘးဘၣ်ဘၣ်ဆၣ်နာ်က့ န့ၢ်ဝဲဒၣ် 4,565,485 ဘးန့ၣ် ယပာ်လၢဃးဃ့ညါလံ. စံးဘျုးစံးဖှိၣ်ဘၣ်သုတဘျီကဒီးန့ၣ်လီၤ. မၤကတၢၢ်ဆိတၢ်ဂီၤမူထဲအံၤလီၤ. တၢ်ဘျုးလီၤ.